လၢအဂ့ၤ လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တနံၤညါယအိၣ်လၢကစၢၢ်ကျါ ဝဲဒၣ်ယအိၣ်ဒီးတၢ်ကစီၣ်တခါနီၤ, လၢယိၤအတၢ်ကစီၣ်န့ၣ် အဝဲ post လီၤဒၣ်လၢ YouTube ပူၤတၢ်ကစီၣ်တခါအံၤ, ဘၣ်ဆၣ်နာ်က့ဒီးန့ၣ်ဒီး အဝဲဟံးန့ၢ်ဝဲဒၣ်တၢ်ကစီၣ်တခါအံၤန့ၣ် လၢ Khit Thit Media တၢ်ကစီၣ်တဘျီကဒီး, အဝဲဒၣ်ကွဲးဝဲယၢၤထီၣ်ဝဲဒၣ်ဘၣ်ဃးဒီး ပဒိၣ် ကွဲၤထူဝ့အတၢ်ကတိၤဖဲကညီနံၣ်ထီၣ်သီဖဲအပူၤကွံာ်န့ၣ်, အဃိသတးဒီးန့ၣ်ဒီး ယဆိကမိၣ်သးမ့ၢ်ဝဲဒၣ်တၢ်ကတိၤတခါ လၢပဝဲဒၣ်ကညီကလုာ်သ့ၣ်တဖၣ် ယအဲၣ်ဒိးဒုးသ့ၣ်ညါထွဲစ့ၢ်ကီး ပဝဲဒၣ်ဒီပုၢ်ဒီဝဲၢ်ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဘၣ်ဃးဒီးပဒိၣ်ကွဲၤထူဝ့ ကီၢ်သူလ့ၤကရၢခိၣ်အတၢ်ကတိၤဖဲကညီနံၣ်ထီၣ်သီဖဲအပူၤကွံာ်စ့ၢ်ကီးန့ၣ်လီၤ. အတၢ်ကွဲးခိၣ်တီ တၢ်ကစီၣ်ခိၣ်တီန့ၣ်ဒီး အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢကီၢ်သူလ့ၤကရၢခိၣ် ဆီၣ်သခူထီၣ်ကလုာ်ဒူၣ်ခဲလၢာ် လၢကမၤသကိးတၢ်ဖီၣ်လီၤစု တြီဆၢသကိးဒုၣ်ဒါပယီၤ, ဒီးစံးဝဲလၢကျဲအိၣ်က့ၤထဲတဘိ လၢပကဘၣ်သူစုကဝဲၤ ဒုးလီၤပှီၢ်ကွံာ်ပယီၤပၢပြးခဲလၢာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပဒိၣ်ကွဲၤထူဝ့ ကီၢ်သူလ့ၤကရၢခိၣ် အတၢ်ကတိၤလီၤဝဲဒၣ် ပမ့ၢ်တဲတ့ၢ်မးလၢအတၢ်ကတိၤအခိၣ်တီ ဖဲကညီနံၣ်ထီၣ်သီ လါ January 11 သီဖဲအပူၤကွံာ်န့ၣ်လီၤ. တၢ်ကွဲးန့ၣ် တၢ်ကစီၣ်န့ၣ် အဝဲတဲကဒီးဝဲဒၣ်ဒ်အံၤ, တဲဝဲဒၣ်ဃီတမ့ၢ်ကွဲးဘၣ်, ယကနၣ်ဝံၤဘျီဒီး ယကွဲးကျိာ်ထံထီၣ်ကဒါက့ၤလၢပှၤကညီကျိာ်နီၤ. အဝဲတဲဝဲဒၣ်ဒ်အံၤ ဖဲ 11 1 2024 Khit Thit Media အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်လၢ ပဒိၣ်စီၤကွဲၤထူဝ့ အဝဲဒၣ်တဲက့ၤဝဲဒၣ်လၢတဲဝဲကျဲအိၣ်က့ၤထဲတဘိ လၢပကမၤလီၤပှီၢ်ဒုၣ်ဒါပယီၤအဂီၢ် မ့ၢ်ဒၣ်တၢ်ဒုးဖျိးကွံာ်ပယီၤ ဒီးမၤလီၤပှီၢ်ကွံာ်ပယီၤတၢ်ဘျၢခဲလၢာ် ဖဲကညီနံၣ်ထီၣ်သီအပူၤအံၤန့ၣ်လီၤ. ဖဲအပူၤကွံာ်န့ၣ်လီၤ. အဝဲအံၤန့ၣ်တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ပကမၤအီၤဒ်အဂုၤအဂၤဒုး ကျဲတအိၣ်လၢၤဘၣ်. အခီပညီန့ၣ်ဒီး ပသူလၢစပွဲခိၣ်အတၢ်ဟူးတၢ်ဂဲၤလၢအပူၤကွံာ်လံအဘျီတစှၤလံဘၣ်. ပသူလၢတၢ်စံးတၢ်ကတိၤသ့ၣ်တဖၣ်အဘျီတစှၤလံဘၣ် လဲၤထံၣ်လိာ်သး. အဃိသတးဒီးန့ၣ် ပဒိၣ်စီၤကွဲၤထူဝ့တဲဝဲဒၣ်လၢကျဲအဂၤဒုးတအိၣ်လၢၤဘၣ်ခဲခါအံၤ အိၣ်က့ၤဒၣ်တၢ်ထဲတဘိလီၤတဲဝဲ လၢပကဘၣ်သူကဒါက့ၤတၢ်စုကဝဲၤ ဒီးပယီၤသုးသ့ၣ်တဖၣ် ပကဘၣ်ဒုးဖျိးကွံာ်တကးဒံးဘၣ်တဲဝဲဒၣ် ပယီၤသုးအတၢ်ဘျၢအဂံၢ်အဘိသ့ၣ်တဖၣ် ပကဘၣ်ထဲးထီၣ်တၢၤကွံာ်အီၤခဲလၢာ်န့ၣ်လီၤ. ဝံၤလီၤန့ၣ် တၢ်ကစီၣ်အဝံသးစူၤ အဝဲတဲကဒီးဝဲဒၣ်ဒ်အံၤ, ကွဲးကဒီးဝဲဒၣ်ဒ်အံၤ, တဲဝဲပယီၤသုး အတၢ်ဟံးဆူၣ်တၢ်စိတၢ်ကမီၤအဘျီဝဲအံၤ စံးဝဲလၢထံကီၢ်အိၣ်ဒီးတၢ်ကဘျံးကဘျၣ်အဃိ ဘၣ်ဟံးကွံာ်တၢ်စိတၢ်ကမီၤ အဝဲန့ၣ် တဲဝဲဒၣ်လၢ မ့ၢ်တၢ်လၢပတူၢ်လိာ်အီၤတသ့ဘၣ်, ဒီးကမျၢၢ်စ့ၢ်ကီးဟဲပာ်ဖျါထီၣ်သးအါအါဂီၢ်ဂီၢ် လၢတၢ်တူၢ်ဘၣ်တမံၤဃီ, ဘၣ်ဆၣ်ပယီၤသုးတဖၣ်သူတၢ်စုဆူၣ်ခီၣ်တကးဒီးကမျၢၢ်, သူတၢ်စုကဝဲၤဒီးကမျၢၢ် လၢတၢ်ဒီသဒၢလီၤက့ၤအနီၢ်ကစၢ်အသး လၢတၢ်န့ၣ်အဃိ ပှၤလၢထီဒါပယီၤသုးသ့ၣ်တဖၣ်နာ်က့ ဟူးဂဲၤဆိးထီၣ်စ့ၢ်ကီးအဃိ ကျဲအိၣ်က့ၤဒၣ်ထဲတဘိ လၢပကဘၣ်သူတၢ်စုကဝဲၤခီၣ်ဆၢက့ၤဒုၣ်ဒါပယီၤန့ၣ်လီၤ. ပဒိၣ်ကွဲးထူဝ့ယၢၤထီၣ်ဝဲဒၣ်လၢ ပယီၤသုးတဖုအံၤ ဝဲဒၣ်ဟံးန့ၢ်ဝဲဒၣ်တၢ်စိတၢ်ကမီၤအခါန့ၣ်ဒီး အဝဲတဲဝဲဒၣ်လၢထံကီၢ်ဒီတဘ့ၣ်ပူၤန့ၣ် အိၣ်ဒီးတၢ်ကဘျံးအိၣ်ဒီးတၢ်ကဘျၣ်, အောင်ဆန်းစုကြည်န့ၣ် အဝဲဒၣ်အီၣ်ကဘျံးအီၣ်ကဘျၣ် မၤကဘျၣ်တၢ်အဃိသတးဒီးန့ၣ် နၢၤဝဲဒၣ်တၢ်ဃုထၢ အဃိသတးဒီးန့ၣ် ပယီၤသုးဟံးန့ၢ်ဝဲဒၣ် တၢ်တကွဲးန့ၣ်လၢ အဝဲဟံးဆူၣ်ကွံာ်ဝဲဒၣ်တၢ်စိတၢ်ကမီၤလၢ ဒေါ်အောင်ဆန်းစုကြည် အစုပူၤန့ၣ်လီၤ. အဃိသတးဒီးန့ၣ်ဒီး ပဒိၣ်စီၤကွဲၤထူဝ့တဲဝဲဒၣ်လၢခီဖျိလၢပယီၤဟံးဆူၣ်တၢ်စိတၢ်ကမီၤဘျီန့ၣ် ပှၤသူၣ်စၢ်သးဘီၣ် ပှၤပိာ်မုၣ်ပိာ်ခွါ ပှၤဒီဒူၣ်ဒီထၢ ပှၤဂီၢ်မုၢ်ဂီၢ်ပၤဟဲပာ်ဖျါထီၣ်ဝဲဒၣ်အသးအါအါဂီၢ်ဂီၢ်, ဘၣ်ဆၣ်နာ်က့ဒီး တဲဝဲဒၣ်ပယီၤသုးသ့ၣ်တဖၣ်န့ၣ် သူဝဲဒၣ်တၢ်စုကဝဲၤ ဒီးပှၤကမျၢၢ်သ့ၣ်တဖၣ် သူဝဲဒၣ်တၢ်စုကဝဲၤ ဒ်သိးဒီးကဲဝဲဒၣ်တၢ်ဒီကဒၢလီၤက့ၤအနီၢ်ကစၢ်သးလီၤ. အခီပညီန့ၣ် သူတၢ်စုကဝဲၤဒ်သိးဒီးပှၤသုတဟဲမၤဘၣ်ဒိအသုဝဲသ့ၣ်တဖၣ်တဂ့ၤ, ဒ်သိးဒီးပှၤသုတဟဲမၤလီၤပှီၢ်အသုဝဲသ့ၣ်တဖၣ်အဘီအမုၢ်တဂ့ၤအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် တဲဝဲပှၤလၢအထီဒါအီၤသ့ၣ်တဖၣ်စ့ၢ်ကီး ဒ်အမ့ၢ်ပှၤကမျၢၢ်သ့ၣ်တဖၣ် ဒီးပှၤလၢအစိာ်တၢ်စုကဝဲၤသ့ၣ်တဖၣ် သနာ်က့စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ကိးဖုဒဲး ဟူးထီၣ်သကိးဝဲဒၣ်ဃူဃူဖိးဖိး, အဃိန့ၣ် တဲဝဲဒၣ်ကျဲအိၣ်က့ၤထဲတဘိလီၤ လၢပကဘၣ်သူကၣ်ကဒါက့ၤတၢ်စုကဝဲၤ ဒီးဒုၣ်ဒါပယီၤသ့ၣ်တဖၣ်အံၤန့ၣ်လီၤ. ဝံၤဘျီန့ၣ် ပဒိၣ်ကွဲၤထူဝ့ပာ်ဖျါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်ခဲအံၤန့ၣ် ပှဲၤထီၣ်ဝဲဒၣ် 3 နံၣ်လံ, လၢပယီၤသုးသ့ၣ်တဖၣ်ဟံးဆူၣ်ဝဲဒၣ် တၢ်စိတၢ်ကမီၤ တဲဝဲဒၣ်ဒီးခါအံၤန့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး ထံၣ်ဘၣ် တၢ်ကီတၢ်ခဲလၢကျဲအဘိဘိလီၤ. တၢ်ဒုးကဲထီၣ်လၢကီၢ်ဒီတဘ့ၣ်အပူၤ ပယီၤသုးတဖၣ် ဘၣ်သံ ဒီးဘၣ်ဒိဘၣ်ထံးအါမး ဝံၤဘျီန့ၣ်ဒီး အဂံၢ်စၢ်လီၤ တုၤဒၣ်လဲာ်လၢအသုဝဲသ့ၣ်တဖၣ် ဘၣ်ပာ်လီၤကွံာ်အတၢ်စုကဝဲၤ ဒီးဟ့ၣ်အဃၣ်ဆူကလုာ်ဒူၣ်သ့ၣ်တဖၣ်အအိၣ်န့ၣ်လီၤ. အဝဲအံၤန့ၣ်မ့ၢ်ကဒီးဝဲဒၣ်ပဒိၣ်စီၤကွဲၤထူဝ့ အတၢ်ကတိၤဆူမဲာ်ညါတကုာ်ကဒီး တဲဝဲဒၣ်လၢခဲခါဒုး ထီၣ်ဘး 3 နံၣ်လံ, 3 နံၣ်အခီပညီလါခဲကၢၤတဘ့ၣ်ဒီး ပတဲလၢ 3 နံၣ်သ့သ့လီၤ. လါခဲကၢၤတဘ့ၣ်န့ၣ် အဝဲဒၣ်ကထီၣ်ဘးဝဲဒၣ် 3 နံၣ် အဃိသတးဒီးန့ၣ်ဒီး ခဲခါအံၤတဲဝဲဒၣ် လၢတၢ် 3 နံၣ်အတီၢ်ပူၤန့ၣ်ဒီး ပယီၤသုးသ့ၣ်တဖၣ်ထံၣ်ဘၣ်ဝဲဒၣ်တၢ်ကီတၢ်ခဲ အကလုာ်ကလုာ် ပှၤထီဒါအီၤသ့ၣ်တဖၣ်န့ၣ်ဒီး အါထီၣ် ပှၤထီဒါအီၤသ့ၣ်တဖၣ်န့ၣ် အဂံၢ်အဘါဆူၣ်ထီၣ် အဃိသတးဒီးန့ၣ်ဒီး တဲဝဲ ပယီၤသုးသ့ၣ်တဖၣ်န့ၣ် ဘၣ်ပာ်တ့ၢ်ကွံာ်အသုးကလၢၤအတၢ်လီၢ်တၢ်ကျဲလၢတၢ်လီၢ်အါပူၤအါတီၤ ဝံၤဘျီန့ၣ်ဒီး ဘၣ်ဟ့ၣ်လီၤကွံာ်ဝဲဒၣ်အသး ဘၣ်ဟ့ၣ်လီၤကွံာ်ဝဲဒၣ်အတၢ်စုကဝဲၤဆူပှၤလၢအထီဒါအီၤသ့ၣ်တဖၣ်အအိၣ်န့ၣ်လီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤအဃိ ကျဲအဂၤတအိၣ်လၢၤဘၣ်, အိၣ်ဒၣ်ထဲလၢပကဘၣ်သူတၢ်စုကဝဲၤ ဒီးဒုးလီၤပှီၢ်ကွံာ်ပယီၤသုးတဖၣ်အံၤ ဒီးဘၣ် ထဲးထီၣ်ကွံာ်အဂံၢ်အဘိခဲလၢာ် ဒ်သိးဒီးအသုတအိၣ်လၢၤတဂ့ၤ တဲဝဲဒၣ်. အဃိပဃ့ကညးလၢကလုာ်ဒူၣ်ခဲလၢာ် ဃုာ်ဒီးကညီကလုာ် လၢကသ့ၣ်ညါတၢ်အိၣ်သးသ့ၣ်တဖၣ်အံၤ ကဂဲၤဆၢထၢၣ်ထီဒါသကိးပယီၤသုးအံၤ ဃူဃူတက့ၢ်. အဝဲအံၤန့ၣ်ဒီး ပဒိၣ်စီၤကွဲၤထူဝ့ အတၢ်ကတိၤန့ၣ် တကကတိၤဝဲဒၣ်အါထံၣ်အါမီမး ဘၣ်ဆၣ်နာ်က့ဒီး အဝဲဒၣ်ပှၤတဲလီၤတၢ်လၢ YouTube တဂၤန့ၣ်ဒီး အဝဲကွဲးပာ်ဖျါထီၣ်ဝဲဒၣ်ထဲထဲအံၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်က့ၤဝဲဒၣ်တၢ်ကတိၤအကတၢၢ်တကုာ်လၢ အဝဲဃ့ကညးက့ၤဝဲဒၣ် ကလုာ်ဒူၣ်သ့ၣ်တဖၣ်လၢပကဖီၣ်လီၤပစု ပကမၤသကိးတၢ် ပကမၤလီၤပှီၢ် ပကထဲးထီၣ်ကွံာ် ပယီၤသုးသ့ၣ်တဖၣ်အတၢ်ဘျၢ အသနူလၢအအၢအသီလၢတၢ်မၤတၢ်ဆူၣ်မဲာ်ကဲၤမဲာ်သ့ၣ်တဖၣ်အံၤ လၢာ်လၢာ်ဆ့ဆ့ ဖီၣ်လီၤသကိးပစု ပကမၤသကိးအီၤ လၢတၢ်ဃူတၢ်ဖိးတက့ၢ်. အဝဲအံၤန့ၣ်မ့ၢ်ဝဲဒၣ် အတၢ်ကတိၤလၢအကတၢၢ် အဃိသတးဒီးန့ၣ်ဒီး ပထံၣ်ဘၣ်လၢ ခါခါအံၤဒုးမ့ၢ်လီၤ ကလုာ်ဒူၣ်ကိးဖုဒဲးဒုး ယဆိကမိၣ်သးလၢ မၤလဲၣ်ကိလံက့လီၤ. အိၣ်က့ၤလၢပဝဲဒၣ်ကညီတဖုခီမ့ၢ်တဲလိၤလိၤ မၤသးဒ်သိးဒီးပလီၤတုၤလၢပှၤလီၢ်ခံကဲးကဲး ဘၣ်ဆၣ်နာ်က့ဒီး တဘၣ်တၢ်နီတမံၤဘၣ်. ယဆိကမိၣ်သးလၢပခိၣ်ပနၢ်သ့ၣ်တဖၣ် အတၢ်ရဲၣ်တၢ်ကျဲၤလၢ အခူသူၣ်ဒုးကအိၣ်ဒၣ်ခီ လၢပတသ့ၣ်ညါဘၣ် ယကဆိကမိၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်ပှၤတဲလီၤတၢ်ကစီၣ် YouTube ပူၤတဂၤအံၤ တဂၤဃီလၢယဟံးန့ၢ်ဒီးယကွဲးကျိာ်ထံက့ၤလၢပှၤကညီအကျိာ်န့ၣ်ဒီး အဝဲကတိၤအါထီၣ်က့ၤဝဲလၢအနီၢ်ကစၢ် အတၢ်ကတိၤတစဲးဖိ အဝဲကတိၤအါထီၣ်ကဒီးဝဲဒၣ်ဒ်အံၤ, တဲဝဲဒၣ်လၢကညီန့ၣ်မ့ၢ်ဝဲဒၣ် ကလုာ်တဖု လၢအထီဒါပယီၤသုး စးထီၣ်လၢအဲကလံးဟ့ၣ်လီၤကွံာ်ဝဲဒၣ် တၢ်သဘျ့ ဆူပယီၤသ့ၣ်တဖၣ်အစုပူၤဝံၤအလီၢ်ခံ တဲဝဲဒၣ်ကညီမ့ၢ်ကလုာ်တဖု လၢအဖျိးစိလၢဒုးယၤတကပၤဒိၣ်မး တဲဝဲဒၣ်ဒ်န့ၣ်. ဒီးမ့ၢ်လီၤ ခီဖျိလၢ အဝဲဒၣ်အဲကလံးဟ့ၣ်လီၤကွံာ်တၢ်စိတၢ်ကမီၤ ဟ့ၣ်လီၤက့ၤတၢ်သဘျ့ လၢပယီၤစုပူၤဝံၤဘျီန့ၣ်ဒီး ဒ်သိးဒီး အိၣ်ဒီးတၢ်နဲၣ်လီၤ အိၣ်ဒီးတၢ်အၢၣ်လီၤအသိးန့ၣ်ဒီး ပယီၤတမၤထွဲဝဲဒၣ်ဘၣ်. ဖဲန့ၣ်န့ၣ်ဒီး ပဝဲဒၣ်သ့ၣ်တဖၣ် ပဘၣ်ဖီၣ်ထီၣ်ဝဲဒၣ် တၢ်စုကဝဲၤ, ပဘၣ်ဒုးန့ၢ်က့ၤပထံပကီၢ်, ပဘၣ်ဃ့ထီၣ်န့ၢ်က့ၤတၢ်သဘျ့ လၢကျိချံပှၤသၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ အဃိသတးဒီးပှၤကတိၤလီၤတၢ်တဂၤန့ၣ်ဒီး တဲဝဲဒၣ်ပှၤကညီသုးဒ်မ့ၢ် ကလုာ်ဒူၣ်တဖုလၢအဖျိးစိဒိၣ်မး လၢတၢ်ဒုးတၢ်ယၤတကပၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် အဝဲတဲအါထီၣ်ကဒီးဝဲဒၣ်လၢအကတၢၢ်န့ၣ် တဲဝဲဘၣ်ဆၣ် ဖဲဖုမူတူစ့ဖိ ကဲထီၣ်ကရၢခိၣ်အခါ ကညီသုးတၢ်ဖျိးစိလီၤစှၤဝဲဒၣ်ဒိၣ်မး. အဝဲန့ၣ်တမ့ၢ်ယတဲဘၣ်နီၤ, ပှၤလၢအတဲလီၤ YouTube တဂၤန့ၣ် အကစၢ်တဲဝဲဒၣ်, တဲဝဲဒၣ်လၢဖဲဖုမူတူအဝဲဒၣ် ကဲထီၣ်ဝဲဒၣ်ကရၢခိၣ်အခါန့ၣ်ဒီး ကညီသုးသ့ၣ်တဖၣ်မၤသးဒ်သိးဒီးအတၢ်ဟူးတၢ်ဂဲၤ အတၢ်ဖျိးစိသ့ၣ်တဖၣ်န့ၣ် လီၤစှၤကွံာ်ဝဲဒၣ်ဒိၣ်မး. ဝံၤဘျီန့ၣ် တဲကဒီးဝဲဒၣ်ဒ်အံၤ တုၤကဒါက့ၤ လၢပဒိၣ်စီၤကွဲၤထူဝ့ ကဲထီၣ်က့ၤကရၢခိၣ်ဘျီ ပထံၣ်ကဒါက့ၤလၢကညီသုးတဖၣ် အတၢ်ဟူးတၢ်ဂဲၤ ဟဲအါထီၣ်ကဒီးတဘျီန့ၣ်လီၤ. အဝဲန့ၣ်ပှၤတဲတၢ်တဂၤ အနီၢ်ကစၢ်တဲဖျါထီၣ်က့ၤဝဲဒၣ် အကတၢၢ်တုၤဖဲန့ၣ်လီၤ. တဲဝဲဒၣ်လၢ ဖုမူတူကၠိဝံၤအလီၢ်ခံန့ၣ်ဒီး ခါခါအံၤ လၢပဒိၣ်စီၤကွဲၤထူဝ့ အဝဲကဲထီၣ်က့ၤဝဲဒၣ်ကရၢခိၣ်, ဒီးတဲဝဲဒၣ်တုၤမ့ၢ်လၢပထံၣ်ဘၣ်ပဒိၣ်စီၤကွဲၤထူဝ့ အဝဲကဲထီၣ်က့ၤဝဲဒၣ်ကရၢခိၣ်ဘျီန့ၣ် တဲဝဲမၤသးဒ်သိးဒီး ကညီသုးသ့ၣ်တဖၣ် အတၢ်ဟူးတၢ်ဂဲၤ ဟဲအါထီၣ်ကဒါက့ၤဝဲန့ၣ်လီၤ. အတၢ်တခါအံၤန့ၣ်ဒီး ယဲဒၣ်နာ်က့ယထံၣ်လီၤဂာ်ဒ်သိးဒီးအဝဲ ပှၤတဲလီၤတၢ်တဂၤအံၤစ့ၢ်ကီးလီၤ. အဃိသတးဒီးန့ၣ်ဒီး ပသးခုဒိၣ်မး လၢပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ် မၤတၢ်ဘၣ်ကမျၢၢ်အသး တဲညီလိၤလိၤလီၤ. မၤတၢ်ဘၣ်ကမျၢၢ်အသး ဘၣ်မနုၤအဃိသတးလဲၣ် ခဲခါအံၤ ကမျၢၢ်လိၣ်ဘၣ်တၢ်ထီဒါက့ၤပယီၤသုးသ့ၣ်တဖၣ် အပူၤကွံာ်န့ၣ် ပအိၣ်ဘှံးအိၣ်သါ အိၣ်ဘှံးအိၣ်သါဘၣ်ခီအမ့ၢ် ဒ်လဲၣ်သ့ၣ်ညါဘၣ် ဟဲလၢအဝဲဒၣ်ခိၣ်နၢ်တဂၤဘၣ်တဂၤတၢ်ပၢတၢ်ပြး အပူၤကွံာ်န့ၣ်ဒီး ပှၤထံၣ်ဆံးပှၤ ပလီၤထွံပလီၤယွၤဒိၣ်မး ဖဲတၢ်တသီၣ်တၢ်တသဲဘၣ် အနံၣ်အလါတဘျုးနံၣ်ညါ တၢ်ဖုမုၢ်တူအစိၤန့ၣ် မ့ၢ်တဲလိာ်တၢ်ခံဝီဘျဲၣ်ညါ လီၤဂာ်ဘၣ်ယၤ ကဲဝဲဘၣ်ဝဲဒၣ်ကီၢ်ခိၣ်န့ၣ် အဃိသတးဒီးန့ၣ်ဒီး ဟဲက့ၤကဒါက့ၤလၢ အဝဲဒၣ်ပဒိၣ်စီၤကွဲၤထူဝ့ ကဲထီၣ်ကဒါက့ၤဝဲဒၣ်ဘျီန့ၣ်ဒီး ပထံၣ်ဘၣ်ကဒါက့ၤ လၢ ကညီသုးသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ ဟဲအါထီၣ်ကဒီးတဘျီ ပထံၣ်ဘၣ်လၢ သုးက့ကိးဘ့ၣ်ဒဲးဃၣ်ဃၣ် မ့ၢ်တခဲလၢာ်ဘၣ် ဘၣ်ဆၣ်နာ်က့ဒီး ပအိၣ်ဒီး အဝဲဒၣ် မၤဝဲဒၣ်ဒုးယၤအတၢ်ဟူးတၢ်ဂဲၤ လၢပတၢ်လီၢ်တၢ်ကျဲ လၢပဟီၣ်ကဝီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢ ခေတ်သစ် Media ပာ်ဖျါထီၣ်ဝဲ ဒိးယိၤ YouTube channel တဂၤလဲၤဟံးန့ၢ် ဒီးဟဲကကတိၤပာ်ဖျါထီၣ်ဝဲဒၣ် ဒီးယဲယဟံးန့ၢ်ကဒီးယိၤတဂၤ အတၢ်ကတိၤဝံၤဘျီန့ၣ်ဒီး ယဟဲဒုးသ့ၣ်ညါကဒါက့ၤ တံၤသကိးသ့ၣ်တဖၣ် လၢကညီကျိာ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.